ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲး တဟါဒုဒီး ဖဲထံၣ်လိာ်ကဒါဒီးပသးလံ. တဟါဒု ကဟဲတဲနဲၣ်ကဒါသုလၢတၢ်လၢပျၢၤဖိတဖျၢၣ်နီၤ. တၢ်လၢပျၢၤဖိတဖျၢၣ်ဒုဒီး ကဲဒၣ်ယဖိဒိၣ်တဂၤဒီး အဝဲတဲနဲၣ်ယၤယ့ၣ်လီၤ. အဃိန့ၣ်ဒု တၢ်လၢပျၢၤဖိတဖျၢၣ်ဒုဒီး တထီၣ်ဝဲထဲန့ၣ်ကဲဆိဘၣ် အိၣ်ဝဲဒၣ်ဒုဖုယ့ၣ်လီၤ. အဃိန့ၣ်ဒီး တၢ်လၢပျၢၤဖိတဖျၢၣ်ဒီး မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒီး ပကဒိကနၣ်သကိးကွၢ်ထံနီၤ. ခါဒီးပကလဲၤလၢတၢ်လၢပျၢၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒီးလၢပျၢၤန့ၣ် သဝီအိၣ်ဝဲဒၣ်တဖျၢၣ်, ဒီးသဝီတဖျၢၣ်န့ၣ်အပူၤန့ၣ်ဒုဒီး အိၣ်ဝဲဒၣ်လၢပှၤဒီပုၢ်ဝဲၢ်ခွါခံဂၤယ့ၣ်. ဒီးပှၤဒီပုၢ်ဝဲၢ်ခွါခံဂၤဒုဒီး ကဲဒၣ်မိၢ်ပၢ်ဒုတအိၣ်လၢၤဘၣ်, မိၢ်ပၢ်ဒုသုသဒၣ်ကွံာ်အီၤလံ. ဒီးအဝဲဒုအိၣ်တ့ၢ်ဝဲဒၣ်လၢအဖံသးပှၢ်လီၤနီၤ. ဒီးဖံသးပှၢ်န့ၣ် လုၢ်ဒိၣ်ထီၣ်က့ၤအဝဲသ့ၣ်ဒီပုၢ်ဝဲၢ်ခံဂၤအံၤလီၤ. ဖဲန့ၣ်လီၤဒုဒီး တၢ်တနံၤန့ၣ်ဒုနီၤ ဒီပုၢ်ဝဲၢ်ခွါခံဂၤန့ၣ်ဒု အဝဲလဲၤဟးဝဲဒၣ်လၢသဝီပူၤန့ၣ်သုနီၤ. လဲၤဟးဝဲလီၤဒု ဖဲလၢပှၤမ့ၢ်ထံၣ်အီၤတဂၤလၢ်လၢ်နီၤ, ပှၤလူၤကိးလၢဖိၣ်ဃဲဖိၣ်ဃဲနီၤ. ဘၣ်မနုၤအဃိလဲၣ် ပှၤတဲအီၤလၢ သုမိၢ်တအိၣ်သုပၢ်တအိၣ်နီၤ, သုမိၢ်သုသဒၣ်သု သုပၢ်သုသဒၣ်သုအဃိန့ၣ် သုမ့ၢ်ဖိၣ်ဃဲနီၤ. ဒီးပှၤတဲအီၤဒ်န့ၣ်သနာ်က့န့ၣ်ဒု အဝဲတတဲအါတဲစှၤဘၣ်. ဒီးဖဲန့ၣ်ဒု အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ်ဒု လၢအတၢ်လဲၤအိၣ်န့ၣ် အဝဲလဲၤလီၤ, အတၢ်မၤအိၣ်န့ၣ် အဝဲမၤဒီးအကစၢ်ကျီကျါနီၤ. ဒီးပှၤတဲအီၤဆါထဲလဲၣ်ထဲလဲၣ်န့ၣ်ဒု အဝဲတူၢ်ဝဲလီၤ. ဒီးဖဲန့ၣ်ဒုဒီး အဝဲဟးဟးဝဲတၢ်နံၤန့ၣ်ဒု အဝဲက့ၤတုၤက့ၤလၢအဟံၣ်လီၤနီၤ. က့ၤတုၤလၢအဟံၣ်လီၤဒုဒီး က့ၤဖီတ့ၢ်အီၣ်ယံၤဝဲဒၣ်အဖံမ့ၤဖံထံန့ၣ်, အဖံအီၤတၢ်လုၢ်အီၣ်လၢတၢ်ဖဲးအီၣ်သံၣ်ဖဲးအီၣ်ဃုာ်ဒီး မုၢ်ဂီၤလဲၤလၢဃုာ် မုၢ်ဟါဒီးဟဲက့ၤနီၤ. ဒီးဖဲလီၤဒုဒီး အဖံအီၤဒုလဲၤလၢဃုာ်ဟဲက့ၤလီၤဒု အဝဲထံၣ်ဝဲဒၣ်လၢအလံၤဖိခံဂၤဖီယံၤမ့ၤထံဝံၤလီၤဒုဒီး ဒီဖံလံၤသၢဂၤန့ၣ် အီၣ်သကိးဝဲမ့ၤအီၣ်သကိးဝဲထံနီၤ. ဒီးမ့ၤအီၣ်ထံဝံၤလီၤဒု ဆၢကတီၢ်ဘၣ်လၢမံဒီးမံယံလီၤနီၤ. ဒီးဖဲန့ၣ်ဒုဒီး တၢ်တဲဒု တၢ်တဘျီန့ၣ်ဒုနီၤ, ဒီးအလံၤဖိခံဂၤန့ၣ်ဒု တလဲၤပိာ်ဖံခံလၢဃုာ်ဘၣ်. ဒီးအဝဲဟးဝဲဒၣ်လၢသဝီပူၤန့ၣ်နီၤ, တၢ်အဝဲမ့ၢ်ဖိသၣ်ဖိသိးနီၤ, ဟးဝဲလၢသဝီလီၤဒုဒီး အဝဲထံၣ်ဝဲဒၣ်ပှၤလၢတဖးသိးသ့ၣ်တဖၣ်န့ၣ်သု အတၢ်ဂဲၤလိာ်ကွဲန့ၣ်, တမ့ၢ်လၢအဝဲထံၣ်ပှၤဂဲၤလိာ်ကွဲလီၤဒု ဒီပုၢ်ဝဲၢ်ခံဂၤတဲလီၤဝဲသးန့ၣ် တဲပကလဲၤဂဲၤလိာ်ကွဲလီၤပှၤညီနီၤ. ဒီးဖဲလီၤဒုဒီး ဒီပုၢ်ဝဲၢ်ခံဂၤပိာ်သးခံလီၤ လဲၤဃီၤဝဲဒၣ်လၢပှၤဂဲၤလိာ်ကွဲအိၣ်န့ၣ်, လဲၤဃီၤတုၤလီၤဒု ဖဲလီၤဒု ပှၤကွၢ်ဃီၤလီၤဒု ပှၤတဲအီၤဆါဆါသးသးနီၤ, ပှၤကိးညါဖိၣ်ဃဲနီၤ, သုမိၢ်တအိၣ်သုပၢ်တအိၣ် သုမိၢ်သုသဒၣ်သု သုပၢ်သုသဒၣ်သုနီၤ, ဒီးသုဟဲဂဲၤလိာ်ကွဲလီၤပှၤတသ့ဘၣ်နီၤ. ဒီးပှၤတကးဒံးဘၣ်န့ၣ် ပှၤထံၣ်ဆံးအီၤနီၤ, ဒီးပှၤတဲအီၤဒုကလုာ်ကလုာ်လီၤ. ဒီးအဝဲဒုတတဲဆၢတဲအါတၢ်နီတမံၤမံၤဘၣ်နီၤ, ပှၤတဲအီၤလၢအဝဲဒၣ်အံၤအိၣ်လီၤပမိၢ်အိၣ်ဒီးပပၢ်နီၤ, သုဝဲဒၣ်န့ၣ် သုမိၢ်တအိၣ်သုပၢ်တအိၣ်ဘၣ်အဃိန့ၣ် သုဟဲဂဲၤလိာ်ကွဲလီၤပှၤတသ့ဘၣ်နီၤ. ပှၤတဲအီၤဒ်လဲၣ်ဒ်လဲၣ်သနာ်က့ဒု အဝဲဒုတတဲအါတဲစှၤဘၣ်. ဒီပုၢ်ဝဲၢ်ခံဂၤန့ၣ် ကွဲထီၣ်လီၤက့ၤသးဒီးက့ၤဝဲဒၣ်လၢအဟံၣ်လီၤနီၤ. က့ၤလၢအဟံၣ်ဒီးက့ၤဂဲၤလိာ်ကွဲဝဲဒၣ်ဒီပုၢ်ဝဲၢ်ခံဂၤလီၤနီၤ. ဒီးဖဲန့ၣ်ဒု အတၢ်န့ၣ်ဒု မ့မ့ၢ်လၢအဖံတခီဒုနီၤ, လဲၤဝဲဒၣ်လၢဃုာ်ဒီးဟဲက့ၤထံၣ်ဝဲဒၣ်လၢအလံၤဖိဒု အတၢ်ဂဲၤလိာ်ကွဲဒီပုၢ်ဝဲၢ်ခံဂၤအဃိဒုနီၤ. ဒီးဖဲလီၤဒု အဖံန့ၣ် အသးမုာ်ယံလီၤ. ဘၣ်မနုၤအဃိလဲၣ် ဆိကမိၣ်ဒု အလံၤဖိဒု တဟးဂဲၤလိာ်ကွဲလီၤပှၤကူပှၤကညီယံဘၣ်နီၤ. ဒီးဖဲလီၤဒုဒီး အဝဲတၢ်တဘျီန့ၣ်ဒီးဘျီဒု မ့မ့ၢ်အလံၤဖိခံဂၤန့ၣ်ဒုနီၤ, အဲၣ်လီၤကွံလီၤသးဂ့ၤမး မ့ၢ်လဲၤဒီးလဲၤဒ်သိးသိးလီၤ. ဒီးလဲၤဃုအီၣ်ဒ့ၣ်လဲၤဃုအီၣ်ညၣ်ဒီး ပိာ်သးခံဒီပုၢ်ဝဲၢ်ခံဂၤန့ၣ် လဲၤဒ်သိးသိးယံလီၤ. ဒီးလဲၤဃုအီၣ်ဝဲမ့ၢ်န့ၢ်လီၤဒု ဟဲက့ၤဖီယဖံနီၤ, ဒီးဖံလံၤသၢဂၤန့ၣ်ဒု အီၣ်သကိးအီၣ်သကိးမ့ၤန့ၣ် ဝံၣ်ဝံၣ်ဘဲဘဲလီၤနီၤ. ဒီးဖဲန့ၣ်ဒု အဖံဒု ဒ်ညီနုၢ်အသိးလီၤ, တၢ်လုၢ်အီၣ်လၢတၢ်ဖဲးအီၣ်သံၣ်ဖဲးအီၣ်ဃုာ်လီၤနီၤ. ဒီးမုၢ်ဂီၤဂီၤဒီးလဲၤလၢဃုာ် မုၢ်ဟါဟါဒီးဟဲက့ၤနီၤ. ဟဲက့ၤန့ၣ် ထံၣ်ဝဲဒၣ်လၢအလံၤဖိခံဂၤန့ၣ်ဒု အတၢ်ဖီတ့ၢ်အီၣ်ယီၤဝံၤကကနးနးအဃိန့ၣ်ဒု ပှၢ်ဝဲဒုသူၣ်ခုသးခုလီၤ. အဝဲလုၢ်အီၣ်ဝဲဒၣ်အလံၤဖိခံဂၤန့ၣ်ဒ်န့ၣ်နီၤ. ဒီးတၢ်န့ၣ်ဒု လုၢ်အီၣ်ဝဲအနံၣ်အလါယံာ်အီၤလီၤဒု အလံၤဖိခံဂၤန့ၣ်ဒု ဖိသၣ်ခွါထီၣ်လံ. တုၤမ့ၢ်လၢအတၢ်ဖိသၣ်ခွါလီၤဒု တဘျီန့ၣ်ဒု ဖိၣ်ဃဲဒီပုၢ်ဝဲၢ်ခံဂၤနီၤ, အဝဲခုဖံးခုမၤ, ခုဖံးခုမၤအဃိန့ၣ်ဒု ဖဲးလီၤဝဲဒၣ်ဃုာ်ဒု တဘ့ၣ်ဘ့ၣ်ဒုဖးလဲၢ်ကံနီၤ. ဒီးတဘျီန့ၣ်ဒု အဝဲတဲဒၣ်အဖံနီၤ, တဲဖံဧၢ တဲ အံၤဒုတဘျီဒု နတလိၣ်လဲၤလီၤလၢသံၣ်လၢဃုာ်ဘၣ်နီၤ, ဒီးပဒီပုၢ်ဝဲၢ်ခံဂၤဒု ပကလဲၤက့ၤနီၤ, ပကမၤလုၢ်အီၣ်က့ၤနၤလီၤ. အဃိန့ၣ်ဒု နဲဒု အိၣ်ဂ့ၤလၢဟံၣ်နီၤ, ဒီးဖီတ့ၢ်အီၣ်ဂ့ၤလၢဟံၣ်လၢဃီန့ၣ်ကဲလီၤနီၤ. ဒီးတဘျီန့ၣ်ဒု ဒီပုၢ်ဝဲၢ်ခံဂၤန့ၣ်ဒု ပိာ်လိာ်သးခံန့ၣ် လဲၤဖဲးဝဲဃုာ်ဒုတဘ့ၣ်ဘ့ၣ်ဒုအယၤသံနီၤ. ဒီးဖဲန့ၣ်ဒု မၤအီၣ်ဝဲဒ်န့ၣ်လီၤနီၤ, လုၢ်အီၣ်ဝဲသးသမူလၢတၢ်ဖဲးအီၣ်သံၣ်ဖဲးအီၣ်ဃုာ်လီၤ. ဒီးတနံၣ်နံၣ်အီၤဒီးဖဲးအီၣ်ဃုာ်လီၤနီၤ, ဒီးဖဲးအီၣ်ဝဲဃုာ်ထီဘိလီၤ. ဒီးဖဲန့ၣ်ဒုဒီး တၢ်န့ၣ်ဒု ဖဲးအီၣ်ဝဲဃုာ်အနံၣ်အလါယံာ်အီၤလီၤဒု အဖံသ့ၣ်အီၤဒီးသးပှၢ်ယဲလံနီၤ. တုၤမ့ၢ်လၢအဖံန့ၣ်သးပှၢ်လီၤဒုဒီး ဖံဒုဖံးတကဲမၤတကဲ ဟးသ့ၣ်တကဲလီၤယဘၣ်, ဒီးအိၣ်က့ၤဝဲလၢဟံၣ်လီၤ. ပှၢ်တဘျီဒီး ဒီပုၢ်ဝဲၢ်ခံဂၤဒုနီၤ, တဲလီၤသးလံ, ဒီးကၠီန့ၣ်တဲဒၣ်အပုၢ်နီၤ, တဲဒၣ်ဖါဒုတဲ, အံၤဒုး ဖံဖံဒုးသးပှၢ်လံနီၤ, ဒီးပကဘၣ်အိၣ်ကွၢ်ထွဲအီၤတဂၤ, ဒီးပကဘၣ်လဲၤလၢဃုာ်တဂၤနီၤ. ဒီးဖါဒုအဖါဒုသနာ်က့ဒုးတဲဝဲကၠီန့ၣ်, အၢတဲ, ဒီးအိၣ်ကွၢ်ထွဲဖံဖံဒုးဂ့ၤလီၤမးတဲ, ဒီးသးဝဲဒုးသးကလဲၤလၢဃုာ်နီၤ, ဒီးနဲဒုးအိၣ်လၢဟံၣ်ဒီးကွၢ်ထွဲက့ၤဖံဖံနီၤ. ဒီးဖဲလီၤဒုး အဝဲသ့ၣ်ခံဂၤန့ၣ်တဲအီၤသးဒ်န့ၣ်ဝံၤလီၤဒုး, တဘျီန့ၣ်ဒုး မ့မ့ၢ်လၢအပုၢ်ဒုး ထီဘိဒုးလဲၤဖဲးအီၣ်ဃုာ်နီၤ, လဲၤလၢအဃုာ်လီၤ. ဒီးမ့မ့ၢ်လၢအကၠီဒုး အိၣ်ဝဲဒၣ်လၢဟံၣ်လီၤဒုးဒီး အဝဲမၤကစဲမၤကစီဝဲဒၣ်ဖီအီၣ်ယုာ်အဖံမ့ၤဖံထံနီၤ, ဒီးဒုးအီၣ်လၢဖံထံသ့ၣ်တဖၣ်န့ၣ်ဝံၤလီၤဒုးဒီး ဒုးအီၣ်ဝဲဖံမ့ၤထီဘိနီၤ. ဒီးဖဲလီၤဒုးဒီး တၢ်န့ၣ်ဒုး အိၣ်ဒီးဝဲဒၣ်ယံာ်ထီၣ်ယံာ်အီၤဒုးနီၤ, ဒီးဖံဒုးတၢ်သးပှၢ်တုၤလၢဟးတကဲလီၤဘၣ်. ပှၢ်တဘျီန့ၣ်ဒုး မ့မ့ၢ်လၢအကၠီတဂၤဒုး အိၣ်ဝဲဒၣ်လၢသဝီယံာ်ယံာ်လီၤဒုးဒီး တၢ်ကၢၣ်သးယဲနီၤ, ဆိကမိၣ်ဝဲဒၣ် အၢ တၢ်အံၤဒုး အိၣ်ညီသဝီဧိၤမးမးနီၤ, ဒီးအဲၣ်ဒိးလဲၤဟးဝဲဒၣ်လၢအသ့ၣ်ဃုာ်တဘျီဘျီယဲ. ဘၣ်မနုၤအဃိလဲၣ်လၢညါခါန့ၣ်နီၤ, လၢအဖံ ဖံးအီၣ်မၤအီၣ်ဖီအီၣ်တ့ၤအီၣ်ကဲဒံးအခါဒီး အဝဲဒီပုၢ်ဝဲၢ်ခံဂၤန့ၣ်ဒီး အဝဲလဲၤဝဲလၢအသ့ၣ်ဃုာ်နီၤ, ဒီးစးလၢအဖံသးပှၢ်ထီၣ်လီၤဒီး အဝဲတလဲၤဘၣ်လၢအသ့ၣ်ဃုာ်နီတဘျီဘျီဘၣ်အဃိနီၤ, ဒီးအဲၣ်ဒိးလဲၤဝဲယဲလီၤ. ဒီးဖဲလီၤဒုး ပှၢ်ဆိကမိၣ်ဝဲဒုး တဘျီဒုး ဘၣ်မၢဂ့ၤဖါဒ့အိၣ်လၢဟံၣ်လီၤ, ဒီးကလဲၤက့ၤဝဲဒၣ်လၢသ့ၣ်ဃုာ်နီၤ. ပှၢ်ဖဲလီၤဒုး တၢ်တဟါန့ၣ် အဖါဒ့ဟဲက့ၤလီၤဒုး အဝဲတဲဒၣ်ဖါဒ့န့ၣ်, တဲဒၣ်ဖါဒ့ဧၢတဲ အံၤဒုး တၢ်တဘျီဒုး အိၣ်ဂ့ၤနၤလၢဟံၣ်တဘျီမး, ဘၣ်မနုၤအဃိလဲၣ်န့ၣ် ကၠီဒုးအိၣ်လၢဟံၣ်ဒုး အနံၤအါသီယံာ်အါဘျီဒုး တၢ်ကၢၣ်ထီၣ်ကၠီသးယဲ, အဃိန့ၣ်ဒီး ကၠီအဲၣ်ဒိးလဲၤဝဲဒၣ်လၢသ့ၣ်လၢဃုာ်ယဲနီၤ. ဖဲဖဲလီၤဒုးဒီး ဖါဒ့အီၤတဲဝဲအီၤန့ၣ် ဖါဒ့တဲအီၤ ကၠီဧၢ, ဒီး ဘၣ်မနုၤအဃိလဲၣ်နီၤ, နအိၣ်လၢဟံၣ်န့ၣ်ဂ့ၤလံ, သးဝဲဒုးသးအိၣ်လၢဟံၣ်ဒုးသးမၤတၢ်တဘၣ်ဘၣ်နီၤ, ဘၣ်မနုၤအဃိလဲၣ် သးမၤညီနုၢ်တၢ်လၢ ဃုာ်လၢသ့ၣ်အဃိန့ၣ်ဒုး သးမ့ၢ်မၤတၢ်လၢပှၢ်ဧိၤဒုးဒီး သးမၤဘၣ်နီၤ, သးအိၣ်လၢဟံၣ်ဒုးသးမၤတၢ်တဘၣ်ဘၣ်. ဒီးဖဲလီၤဒုးဒီး အကၠီဒုးတဲအါတဲစှၤယဲဘၣ်. ဒီးအိၣ်ထီၣ်ဒီးယံာ်ထီၣ်ယံာ်အီၤလီၤဒုး တဘျီန့ၣ်ဒုး ပှၢ်အကၠီဒုးတဘျီဒုး ဆိကမိၣ်ဝဲ ကတဲဖါဒ့ဒ်သိးန့ၣ်လီၤနီၤ. ဘၣ်မနုၤလဲၣ်န့ၣ် တၢ်အိၣ်လၢဟံၣ်ဘျဲၣ်လံအဃိန့ၣ်, ဘျီဒုးဒီး ပုၢ်ဟဲက့ၤဒီးတဟါန့ၣ်ဒုး အဝဲတဲဒီးပုၢ်လံနီၤ, တဲဒၣ်ဖါဒ့ဧၢတဲ, အံၤဒုး ကၠီကၠီဒုးကတဲနၤနီၤ, ဒီးဘၣ်မနုၤအဃိလဲၣ်န့ၣ် တဘျီဒုး ကၠီကၠီဒုး အိၣ်လၢဟံၣ်ဒုးအိၣ်ဘျဲမိၢ်နီၤလီၤ, ဒီးကၠီကၠီကလဲၤညီလၢဃုာ်တဘျီနီၤ, အိၣ်ကွၢ်ညီဖံဖံ တသီလီၤတၢ်တဲအီၤ. ဒီးဖဲလီၤဒုးဒီး ပုၢ်အီၤဒုးဆိကမိၣ်ဝဲ အၢ အိၣ်ကွၢ်ဒီးအိၣ်ကွၢ်ညီယၤ, ဒီးဒုးဖဲလီၤဒုးဒီး တုၤလၢမုၢ်ဝါလီၤဒုး အကၠီနီၤ ကလဲၤလၢဃုာ်လီၤတဘျီဒုး, လဲၤလၢဃုာ်လီၤဒုး အဝဲတဲဝဲဒၣ်အပုၢ်န့ၣ်, တဲဒၣ်ဖါဒ့ဧၢတဲ, အံၤဒုးနအိၣ်လၢဟံၣ်ဒုးနီၤ, ဒီးကွၢ်ထွဲဖံဖံဒုးမ့ၢ်ဂ့ၤနီၤ, ဒီးဖီအီၣ်တ့ၤအီၣ်ယံၤဖံဖံန့ၣ်, တကးဒံးဘၣ်န့ၣ်ဒုး တုၤလၢမုၢ်ထူၣ်အီၤလီၤဒုးနီၤ, ဒုးအီၣ်လၢဖံဖံထံနီၤ, ချီဒုးအီၣ်လၢဖံဖံထံဒီး ယီန့ၢ်အီၤလီၤထံချံနီၤ. ဒီးဖဲလီၤဒုးဒီး အကၠီတဲအီၤဝံၤလီၤဒုး အကၠီန့ၣ်လဲၤလၢဃုာ်ယဲလီၤ. မ့မ့ၢ်လၢအပုၢ်တခီဒုးနီၤ, အဝဲအကၠီမၢလီၤဒၣ်န့ၣ် အဝဲနၢ်ဟူဝဲတဂ့ၤဘၣ်နီၤ, နၢ်ဟူဝဲတဂ့ၤဘၣ် နၢ်ဟူဝဲဒၣ်လၢ ချီဒုးအီၣ်လၢဖံထံထံချီလီၤနီၤ, ဒီးမၤကျီၢ်ကျဲအထံချံအီၤဒီး အဝဲတနၢ်ဟူဝဲဘၣ်. ဒီးဘျီန့ၣ်ဒုး အဝဲဖီယံၤဖံမ့ၤဖံထံ ဝံၤမိၢ်မိၢ်နီၢ်နီၢ်လီၤ မုၢ်ထူၣ်အီၤလီၤဒုး အဝဲချီဒုးအီၣ်လၢဖံထံလံ. တုၤမ့ၢ်ချီဒုးအီၣ်လၢဖံထံလီၤဒုး တၢ်ထံချီဒုးကလၤကျိကျိသ့ၣ်ညါတဲလဲၣ်နီၤ, ဒီးချီဝဲဒၣ်ကလၤလီၤဒုးဒီး ဖဲလီၤဒုး အဝဲကိးဂ့ၤထၢၣ်ဂ့ၤဖံန့ၣ်, လဲၤကိးဂ့ၤထၢၣ်ဖံလီၤဒီး အဝဲဒုးအီၣ်လုၢ်ဝဲဖံထံန့ၣ်, ဒုးအီၣ်လုၢ်ဝဲဒီး အဝဲလူလီၤဝဲလီၤထံချီတကပၤန့ၣ်ဒုး အယၤပာ်သးဒီး ဖဲလီၤဒုးဒီး တၢ်ထံချီဒီး အဖံဒုးတၢ်သးပှၢ်ယဲလံလီၤဒုးဒီး နသ့ၣ်ညါတဲနီၤ အဖံန့ၣ်သံယဲလီၤ. တုၤမ့ၢ်လၢအဖံသံဒီး အဝဲတသ့ၣ်ညါလၢအဖံသံဘၣ်နီၤ, တသ့ၣ်ညါလၢအဖံသံလီၤဒုး ပှၢ်ဒုးအီၣ်လုၢ်ဖံထံလီၤဒုး ကူဒုးကးထီၣ်ဝဲကကနးနးယဲလီၤနီၤ, လီၤက့ၤပာ်ဒီးဝဲလၢလီၢ်မံခိၣ်ဃဲ တဘျီဒုး ဆိကမိၣ်ဒုး အယဖံဒုးအီၣ်လုၢ်ထံဝံၤလံ ယကဘၣ်ဒုးအီၣ်မ့ၤထံနီၤ, ဒီးဖဲလီၤဒုးဒီး အဝဲလဲၤခွဲးလီၤန့ၢ်ဖံမ့ၤန့ၣ်, ခွဲးလီၤန့ၢ်ဖံမ့ၤဝံၤလီၤဒုး အဝဲလဲၤဒုးအီၣ်ဝဲနီၤ, လဲၤဒုးအီၣ်ဝဲ ပှၢ်ဖံဒုးတအီၣ်ဘၣ်, ဒီးအဝဲဆိကမိၣ်ဝဲယဲနီၤ, ဆိကမိၣ်ဝဲ ယဖံတဂၤဒီး ယဒုးအီၣ်မ့ၤတအီၣ်မ့ၢ်အဘၣ်မနုၤလဲၣ်နီၤ, မ့ၢ်အအီၣ်ယစုလီၢ်တဝံၣ်ဘၣ်ဟီဧါ, အီၣ်ဝံၣ်လၢယကၠီစုလီၢ်ဟီဧါနီၤ, အဝဲဆိကမိၣ်ဝဲ, ဘၣ်မနုၤအဃိလဲၣ်န့ၣ် တၢ် ယတဖီယမ့ၤနီတဘျီဘျီနီၤ, တထီဘိန့ၣ် ယကၠီဒုးမၤဒုးအီၣ်နီၤ, တခါခါဒုးဘၣ်ဒီးခိးလံ ယကၠီဟဲက့ၤမးကအီၣ်မ့ၤလီၤ. ဘျီန့ၣ်ဒုး အဝဲဒုး ဆိကမိၣ်ဝဲဒ်န့ၣ်နီၤ, ဆိကမိၣ်ဝဲဝံၤလီၤဒုးဒီး အဝဲဟံးက့ၤဝဲဒၣ်မ့ၤလီခီန့ၣ် တဒုးအီၣ်လီၤဖံဘၣ်. ဒီးအဝဲဒုးခိးဝဲဒၣ်ကၠီန့ၣ် ခိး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 တုၤညီလၢမုၢ်ဟါလီၤနီၤ. တုၤလၢမုၢ်ဟါလီၤဒုး အကၠီဟဲက့ၤလံ. အကၠီဟဲက့ၤလီၤဒုး အဝဲတဲကၠီန့ၣ် တဲဒၣ်ကၠီဧၢတဲ ဒီးဖံဖံတဂၤဒီး တဲယဒုးအီၣ်လုၢ်ထံဝံၤလီၤဒုး ယဟ့ၣ်ဒုးအီၣ်မ့ၤဒီးတအီၣ်တဲ, ဘၣ်ဒီးအီၣ်ယစုလီၢ်တမုာ်ဘၣ်တဲ, ဘၣ်ဒီးအီၣ်ဝံၣ်အလၢနဖီအီၣ်လီၤတဲ. ဒီးဖဲလီၤဒုးဒီး အကၠီဒုးက့ၤကွၢ်ဝဲဖံန့ၣ် က့ၤကွၢ်ဖံလီၤဒုး တၢ်ဖံသံဖံထီၣ်စိၣ်တကဲလီၤလံဒီး တဘျီဒုး အဝဲတဲပုၢ်န့ၣ် တဲဒၣ်ဖါဒုးတဲ, ဒီးနမၤဖံဖံယၤလဲၣ်နီၤ. ဒီးဖဲလီၤဒုး အဝဲတဲကၠီန့ၣ် တဲဒၣ်ဒီး ယတမၤနီတလိၣ်လိၣ်မးကၠီတဲ, ဒီးတဲခဲဂၤဒီး နတမၤဖံဖံနီတလိၣ်လိၣ်ဒီးတဲ, ဖံဖံဒီးသံလံမးနီၤ. တဲဝဲ သးတမၤနီတလိၣ်လိၣ်ဘၣ်တဲ, အသံဘၣ်မနုၤလဲၣ်နီၤ. လီၤဒုးဒီး ဖဲလီၤဒုးဒီး အကၠီန့ၣ် ကးထံက့ၤဝဲအီၤန့ၣ်, အကၠီကးထံအီၤလီၤဒုးဒီး အဝဲတဲဝဲဒၣ်အကၠီန့ၣ်နီၤ, တဲဒၣ် ကၠီဧၢတဲ, ဒီးနမၢသးဒုးအီၣ်လုၢ်အီထံချီဒုး သးချီဝဲထံချီကလးကလးဒီး သးဒုးအီၣ်လုၢ်ဝဲအီၤန့ၣ်. တဘျီဒုး အကၠီဒုးသ့ၣ်ညါဝဲယဲနီၤ. ကၠီသ့ၣ်ညါဝဲလီၤဒုးဒီး တၢ်အကၠီကွၢ်ဝဲဒၣ်အဖံန့ၣ်သံလီၤဒုး အကၠီမၤဒုးတဘၣ်လီၤယဘၣ်နီၤ. တဘျီန့ၣ်ဒုး အကၠီဒုးတဲဝဲပုၢ်နီၤ, တဲဒၣ်ဖါဒုးတဲ, အံၤဒုးဖံဖံဒုးသံလံနီၤ, ပကဘၣ်လဲၤကိးဝဲဒၣ်သီခါလီၤ. ဒီးဖဲလီၤဒုး တၢ်ဖိၣ်ဃဲလၢအပုၢ်ဧါန့ၣ်ဒုး တထံၣ်ဘၣ်သီခါနီတဘျီဒီး အဝဲတဲဝဲဒၣ်အကၠီန့ၣ် တဲဒၣ်ကၠီဧၢတဲ, ဒီးသီခါန့ၣ် နမၢယလဲၤကိးန့ၣ် သီခါန့ၣ်ဒ်လဲၣ်နီၤ, သးတသ့ၣ်ညါဘၣ်. ဒီးဖဲလီၤဒုးဒီး အကၠီန့ၣ်တဲဝဲအီၤန့ၣ် အကၠီတဲအီၤ, တၢ်လၢသီခါန့ၣ်နီၤ အကဲဒၣ် အညၣ်ဘီဘီခိၣ်တကျိနီၤ. ဒီးဖဲလီၤဒုး အဝဲတဲဒၣ်အီၤတဲ, သီခါန့ၣ်ကကန့ၣ်ဧါနီၤ. ဒီးဖဲလီၤဒုးဒီး အပုၢ်အီၤဒုးတဲဝဲအကၠီန့ၣ် တဲ, အၢတဲ, သးကလဲၤကိးဒၣ်ဝဲယၤနီၤ. ဖဲဖဲလီၤဒုးဒီး အကၠီသနာ်က့တဲဝဲန့ၣ် အကၠီတဲအီၤ အၢ နမ့ၢ်လဲၤန့ၣ် ကျဲအိၣ်ခံဘိနီၤ. ကျဲလၢအဝဲတဘိန့ၣ်ဒုး ကဲဒၣ်သီခါကျဲနီၤ, ဒီးလၢအဝဲတဘိန့ၣ်ဒုးတမ့ၢ်ဘၣ်နီၤ. ဒီးဖဲလီၤဒုးဒီး အဝဲလဲၤပျးဝဲဒၣ်ကျဲခံဘိန့ၣ် လဲၤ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 လီၤဒုး ကျဲလၢလၢသီခါဖၠၣ်ကျဲတဘိန့ၣ်အီၤဒုး အဝဲတလဲၤပိာ်ဝဲဒီး တလဲၤပိာ်ဝဲလီၤဒုး အဝဲလဲၤပိာ်ဝဲလၢအဝဲတဘိန့ၣ်ဧၢ, လဲၤပိာ်လၢအဝဲတဘိလီၤဒုး အဝဲလဲၤယလီၤနၤ လဲၤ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  တထံၣ်သီခါဖၠၣ်ဘၣ်, တထံၣ်သီခါဖၠၣ်လီၤဒုး အဝဲဆိကမိၣ်ဝဲဒီး ယကၠီတဲယၤဒီး ကျဲခံဘိဒီး ဒီးကဲဒၣ်သီခါဖၠၣ်ဒီး အိၣ်ဖဲအံၤဒီး ဟဲဒီးတထံၣ်သီခါဖၠၣ်လၢၤနီၤ. ဒီးဖဲလီၤဒုး အဝဲလဲၤ လဲၤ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 လီၤဒုး အဝဲထံၣ်ညီမးလၢတၤဃိတဒု, ထံၣ်တၤဃိတဒုလီၤဒုး တၤဃိတဒုန့ၣ်ဒုး အဘ့ၣ်ဘီယံၤ ဘၣ်သ့ၣ်ဒုးတၤဃိတဒုန့ၣ် မ့ၢ်အခိၣ်ကျိက့ၤဧါနီၤ. ဒီးဖဲလီၤဒုး အဝဲထံၣ်ဝဲတၤဃိလီၤဒုး အဝဲဆိကမိၣ်ဝဲအါ လၢန့ၣ်ဒုး တၢ်ဘီဘီတဒုန့ၣ်ဒုး ကဘၣ်မ့ၢ်သီခါလီၤနၤ. အဝဲစံၣ်လူၤကိးဝဲဒၣ်လီၤ. စံၣ်လူၤကိးဝဲ စံၣ်လူၤကိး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 လီၤဒုး ပှၤတၢ်တၤဃိဒီး တမ့ၢ်သီခါဒီး တၤဃိစံၣ်ဝဲယၤနီၤ. ဒီးအဝဲလူၤဝဲနၤ လူၤပိာ်ဝဲတၤဃိခံန့ၣ် လူၤပိာ်တၤဃိခံလီၤဒုး တၤဃိဒုးစံၣ်လီၤနၤ ဆိကမိၣ်ဝဲဒၣ်လၢပှၤလူၤခးအီၤယဲန့ၣ်. ဒီးဖဲလီၤဒုး အဝဲစံၣ်လူၤဝဲလီၤ စံၣ်လူၤစံၣ်လူၤစံၣ်လူၤလီၤဒုး ဖဲလီၤဒုး လၢဒီးတကးအိၣ်တဖၣ်နီၤ ဒီးတကးလၢ်န့ၣ် အိၣ်ဒီဒူၣ်နၤ ဒီးတကးလၢ်န့ၣ် ကွၢ်လီၤပျၢ်ဒုး ဆိကမိၣ်ဝဲတၢ်တဂၤဒုး မ့ၢ်ဟးဃုမနုၤလဲၣ်နီၤ. တဘျီန့ၣ်ဒုး ဒီးတကးလၢ်န့ၣ် ဟဲလီၤဝဲဒၣ်လၢအမဲာ်ညါနီၤ. ဟဲလီၤလီၤဒုး ဖဲလီၤဒုး အဝဲသံကွၢ်ဝဲဒၣ်ဖိၣ်ဃဲပုၢ်န့ၣ် တဲဒၣ်အံၤဒုးတဲ နကလဲၤဖဲလဲၣ်နီၤ. ဒီးဖဲလီၤဒုးဒီးဖိၣ်ဃဲပုၢ်န့ၣ်တဲအီၤလၢ သးဟးဃုဝဲဒၣ်သီခါနီၤ. ဒီးဖဲလီၤဒုး ဒီးတကးဒုးဒၣ် ဘၣ်သးသ့ၣ်ညါဝဲ. ဒီးဖဲလီၤဒီးတကးတဲအီၤ ဒီးသီခါန့ၣ်ကဲဒၣ်အဝဲသ့ၣ်လီၤမးနီၤ. လီၤဒုးဒီးဖဲလီၤဒုး ဖိၣ်ဃဲပုၢ်န့ၣ်တဲဝဲအီၤန့ၣ် ဒီးသုကဲသီခါဒီး သုညၣ်တဘီနီၤ ဒီးသုခိၣ်တတကျိမး. ဒီးဖဲလီၤဒုး အဝဲတဲဝဲဒၣ်ဖိၣ်ဃဲပုၢ်န့ၣ်နီၤ တဲဒၣ် တဲတမ့ၢ်ဘၣ်တဲ တၢ်လၢသီခါန့ၣ် တမ့ၢ်အညၣ်ဘီဘၣ်နီၤ. ဒီးဖဲလီၤဒုးဒီး အဝဲတဲ မ့ၢ်ဧါတဲ သးကၠီတဲသးလၢသီခါန့ၣ် အညၣ်ဘီနီၤ. ဒီးဖဲလီၤဒုး အဝဲတဲအၢတဲ သုမ့မ့ၢ်သီခါဒီးလဲၤပိာ်သးခံယါနီၤ. ဒီးဖဲလီၤဒုး အဝဲပိာ်ထီၣ်ဝဲဒၣ်ဖိၣ်ဃဲပုၢ်ခံလီၤဒီးလဲၤဝဲန့ၣ် လဲၤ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 က့ၤတုၤဝဲဒၣ်လၢအဟံၣ်နီၤ. က့ၤတုၤလၢအဟံၣ်လီၤဒုး တၢ်အဖံသံဧါ, အဖံသံလီၤဒုးဒီး အကၠီဒုးမၢဝဲဒၣ်ပုၢ်လဲၤကိးသီခါဒီး လီၤဒုးဖဲလီၤဒုး ဘၣ်ဒီးအကၠီသနာ်က့ဒုး တသ့ၣ်ညါဝဲသီခါဂ့ၤဂ့ၤယဘၣ်နီၤ. ဒီးဒီးတကးလၢ်န့ၣ်ဒုး အဝဲလဲၤပာ်သးဒ်သိးသီခါလီၤ. တဘျီဒုးလဲၤတုၤလီၤဒုး ဖဲလီၤဒုဒီး လဲၤဆ့ၣ်နီၤဝဲဒၣ်လၢအဖံကပၤနီၤ. လဲၤဆ့ၣ်အီၤလီၤဒုဒီး ဖဲလီၤဒု ဖိၣ်ဃဲဒီပုၢ်ဝဲၢ်ခံဂၤန့ၣ်ဒု ဖီတံာ်အီၣ်စူၤဝဲသ့ၣ်တၢ်ကကနးနးန့ၣ်, ဒီးဖီတံာ်အီၣ်ဝံၤလီၤဒု ဖဲလီၤဒုဒီး အဝဲဟ့ၣ်ဒုးအီၣ်ဝဲဒၣ် ဒီးတကးလၢၤဒၣ်နီၤ. သနာ်က့ဒု အဝဲတသ့ၣ်ညါဒီးတကးဘၣ်. ဒီးဒုးအီၣ်ဒုးအီၣ်ဝဲဝံၤလီၤဒု ဖဲလီၤဒု ဒီးတကးန့ၣ် အီၣ်ဝံၤအီၣ်ဝံၤနီၤ. တုၤမ့ၢ်ဒီးလၢမုၢ်ခံးလီၤထီၣ်လံ တဘျီဒု တုၤမ့ၢ်လၢမုၢ်ခံးအီၤလီၤဒု ဖဲလီၤဒု အဒီးတကးလၢၤဒု အဝဲပံအီၣ်ဝဲဒၣ်ပှၤဖံညၣ်နီၤ. ပံအီၣ်ဝဲဒၣ်ဃဲဃဲ, တဘျီန့ၣ်ဒု မ့မ့ၢ်လၢအကၠီတဂၤဒုကွၢ်အီၤနီၤ, အဖုးသံပျီၢ်သံလီၤ. ဘၣ်မနုၤအဃိလဲၣ်န့ၣ် ဒီးတၢ်လၢသီခါဒု အီၣ်ပှၤညၣ်ဝဲလဲၣ်နီၤ, အဝဲဆိကမိၣ်ဝဲ. ဒီးဖဲလီၤဒု အဝဲတဲဝဲဒၣ်ပုၢ်နီၤ, တဲဒၣ်ဖါဒ့ဖါဒ့တဲ, တဲနလဲၤကိးတၢ်တဖၣ်ဒုတဲ ကဘၣ်မ့ၢ်ဒီးတကးလီၤနီၤ. ဒီးဖဲလီၤဒုဒီး အပုၢ်အီၤတဲ အၢတဲ တသ့ၣ်ညါဘၣ်ကၠီဧၢတဲ. တဘျီန့ၣ်ဒု ဒီပုၢ်ဝဲၢ်ခံဂၤန့ၣ်ဒု ပျံၤတၢ်လံဧါ, ဘၣ်ယိၣ်လၢဒီးတကးကဟဲအီၣ်ဃုာ်လီၤအီၤန့ၣ်နီၤ. တဘျီဒု မ့ၢ်လၢအပုၢ်တဂၤန့ၣ် တဲဒၣ်ကၠီန့ၣ်, တဲဒၣ်ကၠီကၠီတဲ ခိးကွၢ်ထံၣ်တဲ, ခိးကွၢ်တၢ်ဒူၣ်န့ၣ်ထံၣ်နီၤ. ဒီးသးကဝဲၤထီၣ်မူၤသၣ်တဝဲၤနီၤ. ဒီးဖဲလီၤဒု အဝဲဝဲၤထီၣ်ဝဲဒၣ်မူၤသၣ်တဝဲၤလၢအယၤပၢ်သးန့ၣ်နီၤ. ဒီးဝဲၤထီၣ်ဝဲဝံၤလီၤဒု ဘိၣ်ထီၣ်ဝဲကကနးနးဝံၤလီၤဒု တဘျီန့ၣ်ဒု အဝဲစံၣ်ခိသူၣ်အီၤဝဲလံ. စံၣ်ခိသူၣ်အီၤလီၤဒု စံၣ်ဝဲဒၣ်လၢတၢ်ဖီလာ်နီၤ. စံၣ်ဝဲတၢ်ဖီလာ်လီၤဒု မ့မ့ၢ်ဒီးတကးတဖုန့ၣ်ဒု အီၣ်ဝဲဒၣ်ပှၤဖံညၣ်လၢာ်လီၤဒု ကလူၤဃုအီၣ်က့ၤဒၣ်ပှၤလံၤခံဂၤန့ၣ်သုနီၤ. တဘျီန့ၣ်ဒု အဝဲဒု အီၣ်ပှၤဖံညၣ်ဝံၤလီၤဒု လူၤဃုကွၢ်ဝဲအခိၣ်ဃၢၤနီၤ. လူၤဃုကွၢ်လီၤဒု ဆိကမိၣ်ဝဲဒၣ် ပှၤခံဂၤလဲၤဖဲလဲၣ်နီၤ, ဒီးကအီၣ်ဃုာ်က့ၤအီၤလီၤ. တဘျီဒု လူၤဃုကွၢ် လူၤဃုကွၢ်လီၤဒု ပှၢ်တထံၣ်ဘၣ်နီၤ. ဘျီဒု အဝဲဟးယံလီၤ. ဟးဟးဟးဆ့ၣ်နီၤဝဲဒၣ်လၢပှၤဟံၣ်ကဆိးဟံၣ်ကတ့ၤန့ၣ်သုနီၤ. တဘျီန့ၣ်ဒု အဝဲဟးဆ့ၣ်နီၤလီၤဒုဒီး အဝဲဆ့ၣ်နီၤလီၤဒု လၢတၢ်ဖီလာ်ဒီး ပှၤဒီပုၢ်ဝဲၢ်ခံဂၤန့ၣ်အိၣ်နီၤ. ပှၤဒီပုၢ်ဝဲၢ်ခံဂၤန့ၣ်အိၣ်လီၤဒု မ့ၢ်ဒီးတကးဖးဒိၣ်တဒုန့ၣ် အဝဲဆ့ၣ်နီၤလီၤဒု ဘၣ်ဒီး ဒီးတကးဖးဒိၣ်တဒုန့ၣ်ဒု အထံၣ်ဆူၣ်အါယဲၢ်ဘၣ်ဒီးတၢ်တဲတၢ်ပိၢ်န့ၣ်ဒု အဝဲဆ့ၣ်နီၤလီၤဒုဒီး အထံၣ်ဆူၣ်လီၤကစဲးနၤဧၢ. ထံၣ်ဆူၣ်လီၤကစဲးလီၤဒု ဖဲလီၤဒု မ့မ့ၢ်လၢအပုၢ်တဂၤန့ၣ်ဒုနီၤ ထံၣ်ထီၣ်ဝဲဒီးတကးထံၣ်ဆူၣ်လီၤဒု တဲဝဲဒၣ်ကၠီန့ၣ်, တဲဒၣ်ကၠီဧၢတဲ အံၤဒု သးကယိထဲးလီၤလီၤတဲ. ပှၢ်မ့ၢ်အကၠီတဲအီၤ ယိတဂ့ၤဖါဒ့, နမ့ၢ်ယိဒုကဟဲအီၣ်ဝဲနၤ. အါတဲ သးကယိတဘိလဲၣ်တဲကၠီ. အကၠီတဲအီၤ အၢ ယိတဂ့ၤ, မ့ၢ်ယိဒုကဟဲအီၣ်ပှၤ. ပှၢ်မ့ၢ်ကၠီဒီးပျံၤဝဲဒၣ်လၢ ဒီးတကးကဟဲလူၤအီၣ်ဝဲနီၤ. မ့မ့ၢ်အပုၢ်ဒု ဘၣ်သးယိပှၤဒံၣ်ဆူၣ်ညါလဲၤကိးလီၤဘၣ်ဒီးတၢ်တဲတၢ်ပိၢ်န့ၣ်ဒု လီၤဒု အဝဲသံကွၢ်ဝဲဒၣ်အကၠီယံာ်ထီၣ်ယံာ်လီၤဒု ပှၢ်ကၠီဒုကနၣ်ဝဲတကဲယံာ်ဘၣ်နီၤ. လီၤဒု အဝဲတဲ အၢ နမ့ၢ်ဘၣ်သးယိန့ၣ် ယိတဲ ယိတဘိလီၤနီၤ. ဒီးဖဲလီၤဒုဒီး အဖါဒ့အီၤဒုတဲ အၢ သးကယိတဲ. ဒီးအဝဲကိၤဝဲဒံၣ်ဆူၣ်တကိၤယိတထံၣ်ဒု ဖဲလီၤဒု ဒီးတကးကိးပသူလီၤဒု ကံၣ်လီၤလူၤဃိၣ်ဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်လံနီၤ. တဘျီဒု မ့ၢ်ဖိၣ်ဃဲဒီပုၢ်ဝဲၢ်ခံဂၤန့ၣ် ကံၣ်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 ထီၣ်တုၤညီလၢသ့ၣ်ခံလီၤ. ကံၣ်ထီၣ်တုၤလၢသ့ၣ်ခံလီၤဒု ဖဲလီၤဒု ပှၢ်ဒီးတကးကံၣ်လူၤလီၤ. ကံၣ်လူၤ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 လီၤတုၤလၢသ့ၣ်ခီၣ်ထံးလီၤနၤ. တုၤမ့ၢ်တုၤသ့ၣ်ခီၣ်ထံးဘျီဒု ဖဲလီၤဒု အဝဲကိးလီၤလၢပှၤဒီပုၢ်ဝဲၢ်ခံဂၤနီၤ, တဲဒၣ်ဟဲက့ၤလီၤတဲဝဲ, သးကအီၣ်သုလီၤတဲတဘျီဒု. လီၤဒု ဖဲလီၤဒု အဝဲတဲအၢ မ့မ့ၢ်လၢအကၠီတဂၤနီၤ တဲအၢ သးတက့ၤလီၤဘၣ်တဲဝဲ. လီၤဒု ဖဲလီၤဒီးတကးန့ၣ်ကိးက့ၤလီၤလဲၤကိး, အဒီးတကးန့ၣ်တဲဟဲက့ၤ, ဒီးသးတအီၣ်သုဘၣ်နီၤ. ပှၢ်ဒီးတကးန့ၣ်ဆီတပှၢ်လီၤနီၤ. ပှၢ်မ့မ့ၢ်လၢ အပုၢ်တဂၤဒီး တၢ်စံၣ်ယီၤလီၤမိၢ်သၣ်တပူၤန့ၣ်ညါဧါ. လီၤဒု အဝဲတဲဝဲဒၣ်ဒီးတကးနီၤ, တဲဒၣ်အၢတဲ, မ့ၢ်န့ၣ်ဒု ပကက့ၤလီၤနီၤ, သနာ်က့ဒု သုကဘၣ်အိးထီၣ်သုမဲာ်သၣ်ချံဖးလဲၢ်နီၤတဲ. ဒီးဖဲလီၤဒုဒီး ဒီးတကးန့ၣ်တဲပှၤန့ၣ် အၢ မ့ၢ်ဘၣ်အိးထီၣ်ဒီး ပကအိးထီၣ်ဒၣ်ဝဲယါနီၤ. ဒီးဖဲလီၤဒုဒီး ဒီးတကးန့ၣ် မၤထီၣ်မဲာ်သၣ်ချံဒု တဖျၢၣ်ဖျၢၣ်ဖးဒိၣ်ကံနီၤ. သနာ်က့ဒုဒီး ဖဲလီၤဒု မ့မ့ၢ်လၢ ဖိၣ်ဃဲပုၢ်တဂၤန့ၣ်ဒုနီၤ အဝဲတဲဒၣ် အၢ သုကၠီထီၣ်သုမဲာ်သၣ်ချံထဲန့ၣ်ဒု တဒိၣ်ဒံးဘၣ်နီၤ, ဒီးသုကဘၣ်အိးထီၣ်ဃာ်လီၤနီၣ်က့နီၤ, သုကဘၣ်တိၢ်ဃာ်လီၤနီၣ်က့ဖးဒိၣ်မးနီၤ, ဒီးသုမဲာ်သၣ်ချံန့ၣ် ကဒိၣ်ထီၣ်ဝဲဒၣ်ဒု ပမ့ၢ်က့ၤလီၤန့ၣ် သုကွၢ်ဝဲကဖျါနီၤ အတၢ်တဲအီၤ. တဘျီန့ၣ်ဒု ပှၢ် အဝဲဟံးထီၣ်ဝဲဒၣ်နီၣ်က့တၢ်ဒီးတကးဒု ဖးဒိၣ်ဖးထီနီၤ, ဟံးထီၣ်နီၣ်က့ဂၤဘိဂၤဘိလီၤဒုဒီး တိၢ်ထီၣ်ဝဲဒၣ်မဲာ်သၣ်ချံန့ၣ်. တုၤမ့ၢ်တိၢ်ထီၣ်မဲာ်သၣ်ချံ မ့မ့ၢ်လၢအကၠီတဂၤဒု က့ၤလီၤတဘူၣ်ဘၣ်နီၤ, အပုၢ်တဲအီၤ က့ၤလီၤဟဲ, နက့ၤလီၤသ့ၣ်တဘၣ်နီတမံၤဘၣ်. လီၤပှၢ်ဖဲလီၤဒု အဝဲဒုက့ၤတဘူၣ်ဘၣ်နီၤ, ဘၣ်မနုၤအဃိလဲၣ် တၢ်ဘၣ်ယိၣ်ဝဲဒၣ်လၢဒီးတကးကအီၣ်န့ၣ်, ပှၤအပုၢ်အီၤဒီးမၢက့ၤလီၤန့ၢ်ဆူၣ်ဝဲ, ဒီးအဝဲဟဲက့ၤလီၤန့ၣ် က့ၤလီၤဝဲတုၤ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 နီၤ, လၢက့ၤလီၤဝဲတုၤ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 လၢန့ၣ်ဟီဒီး ဒီးတကးဒီးဆဲထီၣ်ဘၣ်မဲာ်သၣ်ချံဒီး ကဲဒၣ်နီၣ်က့ၤနီၤ, တဘျီန့ၣ်ဒုး မ့မ့ၢ်လၢအပုၢ်တဂၤန့ၣ်ဒုး လူလီၤဝဲဒၣ်ပှၤမဲာ်သၣ်ချံလီၤမိၢ်ဂ့ၤသၣ်န့ၣ်, ဖဲလီၤဒုး ဒီပုၢ်ဝဲၢ်ခံဂၤန့ၣ် စံၣ်လီၤဒီးကးအံၤလီၤဝဲန့ၣ်, မ့မ့ၢ်လၢဒီးတကးတပူၤန့ၣ်ဒုး မဲာ်သၣ်ချံဘၣ်လီၤ မိၢ်ဂ့ၤသၣ်ဘၣ်န့ၣ် ဒိၣ်ပလ့ၢ်ဂ့ၤတၢၢ်နီၤ, တုၤမ့ၢ်လၢအကၠီထီၣ်က့ၤဝဲန့ၣ်ဘၣ်န့ၣ် စံၣ်လူလီၤပှၤဒီပုၢ်ဝဲၢ်ခံဂၤလံ, စံၣ်လူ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  ဒီပုၢ်ဝဲၢ်ခံဂၤန့ၣ် စံၣ်တပှဲၤလီၤ, စံၣ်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 လဲၤစံၣ်ခီညီဝဲဒၣ်လၢတိၤဖးထီတဘိနၤဧၢ, လၢထံကျိဖးဒိၣ်တဘိန့ၣ် အဝဲဟီန့ၣ်, လၢခီဝဲဒၣ်တိၤတဘိန့ၣ် ဝၤယါဒီး ဒီးတကးကလဲၤဒီးတိၤတဘိန့ၣ် ကၤညီယလီၤနၤ, တုၤမ့ၢ်လၢတိၤတဘိန့ၣ် ကၤလီၤဒီး ပှၤ အဝဲကွၢ်ဃီၤဒၣ် ဖိၣ်ဃဲဒီပုၢ်ဝဲၢ်ခံဂၤနီၤ, တဲဒၣ်သးကအီၣ်သုတဲဝဲ, လီၤဒီးဖဲလီၤဒီး မ့မ့ၢ်လၢအပုၢ်တဂၤန့ၣ်ဒီး တဲဝဲအီၤန့ၣ်, တဲအၢ နမ့ၢ်ဘၣ်သးအီၣ်ဝဲဒီးဟဲဂီၤသုနီၤ, ဒီးဖဲလီၤဒီး မ့မ့ၢ်လၢအကၠီတဂၤန့ၣ်ဒီး အဝဲတဲအၢတဲ, ဒီးသုဟးဂီၤပီၢ်ထံန့ၣ်သု တဲသုဘၣ်သးအီၣ်ဝဲ, လီၤဒီးဖဲလီၤဒီး မ့မ့ၢ်လၢအပုၢ်တဂၤနီၤ, ဖိၣ်ဃဲလၢအပုၢ်တဂၤန့ၣ် အခိၣ်နူာ်ဂ့ၤတစဲး, အဝဲတဲအၢတဲ ဒီးတကးသ့ၣ်တဲ, သုမ့ၢ်ဘၣ်သးအီၣ်သးဒီပုၢ်ဝဲၢ်ခံဂၤန့ၣ်တဲ ဒီးသုကၢထီၣ်သုခံဒီး လၢၢ်န့ၣ်နီၤ, ဒီးသုမ့ၢ်နီၢ်ဆံးတကျါန့ၣ်ဒုးဒီး ကၢထီၣ်လၢၢ်လၢအဆံးယါတဲ, သုမ့ၢ်နီၢ်ဒိၣ်တကျါန့ၣ်ဒုးဒီး ကၢထီၣ်သုခံလီၤလၢၢ်လၢအဒိၣ်ယါ, ဘၣ်မနုၤအဃိလဲၣ်န့ၣ် လၢၢ်န့ၣ် အမ့ၢ်လီၤထံကျါလီၤထီၣ်ဖီနီၤ, လီၤဒုးဖဲလီၤဒုး ပှၢ်ဒီးတကးလၢ်န့ၣ်ဒုး ဟးဃုဝဲဒၣ်လၢၢ်လီၤ, ဟးဃုဝဲလၢၢ်လီၤဒုး ကၢထီၣ်ဝဲဒၣ်လၢအခံနီၤ, မ့မ့ၢ်လၢအဆံးလၢ်ဒုး ကၢထီၣ်ဝဲလၢၢ်ဒုးဖးအါယံာ်ညါနီၤ, မ့မ့ၢ်လၢအဒိၣ်ဒုန့ၣ်ဒုး ကၢထီၣ်ဝဲလၢၢ်ဒုးဖးဒိၣ်ဖးတုၤနီၤ, တဘျီန့ၣ်ဒုး ကၢထီၣ်ဝဲဝံၤလီၤဒုး အဝဲတဲဝဲဒၣ်ဖိၣ်ဃဲဒီပုၢ်ဝဲၢ်ခံဂၤနီၤ, တဲဒၣ်အံၤဒုးတဲ ပကၢထီၣ်ဝံၤလံတဲ, ပကလဲၤဃီၤအီၣ်သုလီၤနီၤ, ဘျီဒုးဖဲလီၤဒုးဒီး မ့မ့ၢ်ဖိၣ်ဃဲလၢအပုၢ်တဂၤဒုးနီၤ တဲအၢတဲ, သုကၢထီၣ်မ့ၢ်ဝံၤလီၤဒုး သးမ့ၢ်ကိး တၢခံသၢလီၤဒုးဒီး သုဟဲဃီၤနီၤ, ဒီးသုဟဲဃီၤလီၤဒုးဒီး သုဟဲဃီၤတုၤတဘိလီၤ တၢ်တဲအီၤ, တဘျီန့ၣ်ဒုး ဖဲလီၤဒုး ကၢထီၣ်ဝဲဝံၤကကနးနးဝံၤလီၤဒုး ဖိၣ်ဃဲလၢအပုၢ်တဂၤန့ၣ် ကိးထီၣ်တၢ ခံ သၢဘၣ်န့ၣ်, တဘျီန့ၣ်ဒုး ဒီးတကးတပူၤန့ၣ်နီၤ စံၣ်လီၤဝဲလၢထံကျါဒီး တၢ်လၢၢ်ဒီး သ့ၣ်ညါတဲနီၤ အဝဲလီၤဒၣ်, လီၤဒုးဖဲလီၤဒုး လဲၤတုၤဝဲဒၣ်လၢထံခၢၣ်သးဘၣ်န့ၣ် လၢၢ်န့ၣ်လီၤဒၣ်ယိလီၤဝဲဒၣ် ဒီးတကးလၢ် ဒီးတကးလၢ်လီၤထွံဝဲလၢာ်န့ၣ်, တုၤမ့ၢ်ဒီးတကးလီၤထွံလၢာ်လီၤဒုး ဖဲလီၤဒုး ဒီပုၢ်ဝဲၢ်ခံဂၤန့ၣ် တဲလီၤက့ၤအသးလံနီၤ, တဲဒၣ်အံၤဒုးကၠီဧၢတဲ ဒီးပကက့ၤအိၣ်ဘၣ်က့ၤအ့အ့စ့စ့နီၤ, ပကက့ၤအိၣ်ဘၣ်မုာ်မုာ်ခုၣ်ခုၣ်လီၤ တၢ်ကိၢ်တၢ်ဂီၤလၢပဂီၢ်ဒုးတအိၣ်လီၤဘၣ်နီၤ, တဘျီန့ၣ်ဒုး ဒီပုၢ်ဝဲၢ်ခံဂၤန့ၣ်ဒုး ပီလီၤက့ၤသးခံလီၤဒုးဒီးက့ၤဝဲန့ၣ်, က့ၤလီၤဒုးဒီးဖဲလီၤဒုးဒီး ဖိၣ်ဃဲဒီပုၢ်ဝဲၢ်ခံဂၤဒုးဒီးကတၢၢ်ညီဝဲဖဲယံာ်လီၤနီၤ, အဃိန့ၣ်ဒီး ဒီပုၢ်ဝဲၢ်မုၢ်ဂၢ်ဖးတံၢ်ကိးဒံနီၢ်ဂၤဒဲး, ဒီးတၢ်လၢပျၢၤဖိတဖျၢၣ်ဒီး တဲအမ့ၢ်တလၢတပှဲၤမ့ၢ်လီၤတဲာ် မ့ၢ်ကမၣ်ဒီးဝံသးစူၤနီၤ, ဒီပုၢ်ဝဲၢ်မုၢ်ဂၢ်ဖးတံၢ်ကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ, နၤလၢအဂ့ၤတၢ်ဘျုး.